ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်အံၤ တမ့ၢ်လၢအထီစ့ၢ်ကီးဘၣ်. တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး KNU ဒူသထူၣ်ကီၢ်ရ့ၣ်ကၠၢ်ထိးကီၢ်ဆၣ်အပူၤ သုးမီၤစိရိၤတၢ်ခးလီၤဝဲကျိဖးဒိၣ်လၢကၠိကရၢၢ်တဖျၢၣ်အပူၤ လၢပသ့ၣ်ညါဝဲလၢကိးလၢ စံဘျီငါ သဝီပူၤ လၢကၠိကရၢၢ်ပူၤဒီးဘၣ်သံဝဲဒၣ် ဖိသၣ်ကတီၤစိကၠိတဂၤ ခီပညီန့ၣ် ပကတဲမးလၢဖိသၣ်လၢအထီၣ်ဝဲဒၣ် KG ပတီၢ်မ့ၢ်နီၤ, ဒီးပကတဲလၢတီၤဖုၣ်ကၠိသ့ၣ်သ့လီၤမ့ၢ်နီၤ, တီၤဖုၣ်ကၠိကၠိဖိတဂၤသံဝဲဒၣ် ဖိသၣ်လၢ 6 နံၣ်အယွဲၢ်ဒ်န့ၣ်မ့ၢ်နီၤ, သံဝဲဒၣ်တဂၤဒီးဘၣ်ဒိဝဲ 11 ဂၤတၢ်ဂ့ၢ်တခါ, ဒီးတၢ်ကစီၣ်ခံတခါန့ၣ် ဘၣ်ထွဲဘၣ်ဃးလၢ KNU အဝဲဒၣ်မုၢ်တြီၢ်ကီၢ်ရ့ၣ်သုးက့ယဲၢ်တကပၤလၢဒွဲၣ်အဝဲဒၣ် ဘုသိၣ်ကီၢ်ဆၣ်ပူၤနီၤ ကိးဝဲဒၣ်လၢခီပူၤကရူၢ် လၢကိးဒၣ်လၢ ဖီထၣ်သဝီဖဲန့ၣ်မ့ၢ်နီၤ, ပသ့ၣ်ညါဝဲဒၣ်လၢ ဖီထၣ်သဝီနီၤ သုးမီၤစိရိၤ တၢ်အဝဲကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိ လၢဖီထၣ်သဝီနီၤ ဖီထၣ်သဝီပူၤန့ၣ်နီၤ ကွဲးဒၣ်လၢ ဝဲဒၣ်သုးမီၤစိရိၤ ကဘီယူၤတၢ်ဟဲတၢၤလီၤမ့ၣ်ပိၢ်လွံၢ်ဖျၢၣ်အကျါန့ၣ်နီၤ, ခီဖျိလၢမ့ၣ်ပိၢ်လီၤတဲာ်လၢဖၠၣ်ကရၢၢ်ပူၤအဃိတၢ်ဒီး ဘၣ်သံဝဲဒၣ်သီခါလၢအီဖၠၣ်မ့ၢ်နီၤ, တၢ်လၢသီခါအီဖၠၣ်စံးတၢ်န့ၣ် ပကတဲမးလၢသီခါလၢအအိၣ်လၢဖၠၣ် အဒိၣ်ကတၢၢ်တပၤမ့ၢ်နီၤ ပကတဲမးဒ်န့ၣ် ဒီးပမ့ၢ်တဲလၢတၢ်အိၣ်ဖှိၣ်ပာ်ဒီးကမ့ၢ်ဝဲဒၣ်သရၣ်ဒိၣ်ပာ်စုဒ်န့ၣ်မ့ၢ်နီၤ, လၢအဝဲမ့ၢ်တဲလၢဘူဒါအီၤဒီး မ့ၢ်ဝဲဒၣ်သီခါလၢအဝၣ်ဒိၣ် ဒီးမ့ၢ်ပှၤလၢဘၣ်ထွဲဝဲဒိၣ်ကတၢၢ်လၢဖၠၣ်ဝဲန့ၣ် ဒီးအဝဲ ပကတဲလၢသံဝဲတဘျီဃီအဂ့ၢ်ကဲထီၣ်သးန့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါမ့ၢ်ဝံၤန့ၣ် ကအိၣ်ဝဲဒီးတၢ်ပဲာ်ထံနီၤဖးတခါစ့ၢ်ကီးဘၣ်ဃးဝဲဒၣ်လၢ အဝဲ သ့ၣ်ဃာ်လီၤတီၢ်တကပၤ လၢတၢ်ကက့ၤသူၣ်ထီၣ်ဘှီထီၣ်ကဒါက့ၤဝဲဒၣ်တၢ်သူၣ်ထီၣ်ဘှီထီၣ်သ့ၣ်တဖၣ်အဂီၢ်န့ၣ် သုးမီၤစိရိၤတကပၤန့ၣ် အဝဲသ့ၣ်ဟးဃ့ဝဲတၢ်ခိတၢ်သွဲအဂ့ၢ်အကျိၤသ့ၣ်တဖၣ်တဆံးတက့ၢ်လၢကတဲပၠး ဒီပုၢ်ဒီဝဲၢ်စ့ၢ်ကီးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ, KNU KNLA သုးက့နီၣ်ဂံၢ် 1 ကၠဲၣ်ထိးကီၢ်ဆၣ် စံဘျီယဲၢ်မ့ၢ်နီၤ, ကီးနစံဘျီငါ သဝီပူၤန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်ဘၣ်သံဖိသၣ်တဂၤ ပှၤဘၣ်ဒိဝဲဒၣ် 11 ဂၤ, ဖိသၣ်ဂၤဘၣ်ဒိဝဲဒၣ် 11 ဂၤ တဲဝဲဒၣ်မ့ၢ်နီၤ. KNU ဒူသထူၣ်ကီၢ်ရ့ၣ် ကၠဲၣ်ထိးကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 စံဘျီငါသဝီပူၤန့ၣ် တၢ်မၤလိကၠိအကပၤန့ၣ် ဆၢကတီၢ်ဖဲလါအီကူး 19 သီ 2026 နံၣ်န့ၣ် သုးမီၤစိရိၤတၢ်ခးလီၤကျိဖးဒိၣ်အဃိ ကျိဖးဒိၣ်ချံလီၤတဲာ်ပိၢ်ဖးဝဲအဃိ ဘၣ်သံဝဲဒၣ်ကၠိဖိတဂၤဒီး ပှၤဂၤ ကၠိဖိအဂၤဘၣ်ဒိဝဲဒၣ် 11 ဂၤအဂ့ၢ်န့ၣ် ကၠဲၣ်ထိးကီၢ်ဆၣ်ပှၤဟံးတၢ်ကစီၣ်တဖၣ်စံးဝဲဒၣ်န့ၣ်လီၤ. တၢ်ကဲထီၣ်သးဆၢကတီၢ်န့ၣ် ကဘၣ်ဝဲဒၣ်ဖဲ လါအီကူး 19 သီ 2026 ကဘၣ်ဖဲနၣ်ရံၣ် 10 ဒီး 12 နၣ်ရံၣ်အဘၢၣ်စၢၤ ခီပညီဖဲမုၢ်ထူၣ်အဆၢကတီၢ်ပကတဲမးဒ်န့ၣ် သုးမီၤစိရိၤတၢ်ခးလီၤဝဲကျိဖးဒိၣ် လီၤတဲာ်ပိၢ်ဖးဝဲဖဲကၠိကပၤဖျၢၣ်ထူပျီပူၤအဃိ ဆၢကတီၢ်ဖဲန့ၣ်ဘၣ်လၢကၠိထီၣ် ဒီးမုၢ်ထူၣ်ဆၢကတီၢ်စ့ၢ်ကီး ဖိသၣ်သ့ၣ်တဖၣ်အိၣ်ဘှံးလိာ်ကွဲ ဆၢကတီၢ် ဒီးထူလိာ်ကွဲဖျၢၣ်ထူအခါ ဒီးမ့ၣ်ပိၢ်အံၤလီၤတဲာ်ပိၢ်ဖး ကျိဖးဒိၣ်အံၤလီၤတဲာ်ပိၢ်ဖးအဃိဒီး ဖိဒံဖိသၣ်ဖဲန့ၣ်အကျါတဂၤသံဝဲဒၣ်ဒီး အဂၤသ့ၣ်တဖၣ်ဘၣ်ဒိဝဲဒၣ် 11 ဂၤန့ၣ်လီၤ. ဟီၣ်ကဝီၤသဝီဖိပိာ်မုၣ်တဂၤစံးဝဲဒၣ် ဆၢကတီၢ်န့ၣ်ကဘၣ်ဝဲဒၣ်ဖဲ 11 နၣ်ရံၣ်န့ၣ် တီတီန့ၣ် သုးမီၤစိရိၤန့ၣ် ခးလီၤဝဲကျိဖးဒိၣ်တဖျၢၣ်ဒီး ကျိဖးဒိၣ်အဂၤသ့ၣ်တဖၣ်န့ၣ် 5 မံးနံးတဖျၢၣ် 5 မံးနံးတဖျၢၣ် လီၤတဲာ်ကဒါဝဲဒၣ်ခဲလၢာ်ခဲဆ့န့ၣ် သၢဖျၢၣ်, ဒီးခဲလၢာ်ခဲဆ့ကျိဖးဒိၣ်ချံသၢဖျၢၣ်အံၤန့ၣ် တဲဝဲဒၣ်မ့ၢ်နီၤ အဂၤခံဖျၢၣ်အီၤဒ်န့ၣ် လီၤတဲာ်လၢ ကရၢၢ်ချၢလၢတၢ်လီၢ်အဂၤ ဒီးမ့မ့ၢ်အဂၤတဖျၢၣ် အကျါတဖျၢၣ်န့ၣ် လီၤတဲာ်ဝဲလိၤလိၤဖဲဖျၢၣ်ထူပျီပူၤ အဃိသတးဒီး တဲဝဲဒၣ်ဘၣ်လၢဖိသၣ်သ့ၣ်တဖၣ်န့ၣ် လိာ်ကွဲဖျၢၣ်ထူဆၢကတီၢ်ဒီး ဖဲန့ၣ်အခါန့ၣ် ဖိသၣ်န့ၣ်သံဝဲဒၣ်တဂၤ ဘၣ်ဒိဝဲဒၣ် 11 ဂၤန့ၣ်လီၤ. ခဲလၢာ်န့ၣ်မ့ၢ်ဝဲပှၤကၠိဖိန့ၣ်လီၤ. ဖိသၣ်လၢအသံတဂၤအံၤန့ၣ် သးနံၣ်တၢ်တယာ်လၢကအိၣ်ဝဲဒၣ် 6 နံၣ်မ့တမ့ၢ် 5 နံၣ်န့ၣ်လီၤ. ကၠဲၣ်ထိးကီၢ်ဆၣ်အပူၤအံၤ သုးမီၤစိရိၤလၢအအိၣ်ဆီလီၤအသးလၢ သ့စယၣ်အဝ့ၢ်သုးကလၢၤတဖၣ် ခးဃီၤဝဲကျိဖးဒိၣ်အိၣ်ဝဲတပယူာ်ဃီလၢသဝီပူၤတၢ်လီၢ်အဂၤသကုၤဆးဒးလီၤ. ဘၣ်ဆၣ်ဘၣ်ဃးဒီးတၢ်ကဲထီၣ်သးအံၤ လၢ KNU ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 1 ပှၤဘၣ်မူဘၣ်ဒါတဖၣ်အီၤန့ၣ် ဃိထံလီၤတံၢ် ဒီးမၤလီၤတံၢ်တၢ်ဂ့ၢ်အဖၢမုၢ် တၢ်ဂ့ၢ်တၢ်ကျိၤန့ၣ်လီၤ. ဒီးကစဲးပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤဆူမဲာ်ညါတပတီၢ် လၢပှၤလၢအသံပှၤလၢအဘၣ်ဒိသ့ၣ်တဖၣ်နီၢ်မတဂၤစီၤမတဂၤဒ်အဖိလဲၣ်န့ၣ် KNU KNLA သုးက့နီၣ်ဂံၢ် 1 ပှၤဘၣ်မူဘၣ်ဒါသ့ၣ်တဖၣ်လူၤမၤနီၣ်က့ၤဝဲဒၣ်ဒီး ကပာ်ဂၢၢ်ပာ်ကျၢၤက့ၤဝဲဆူမဲာ်ညါတပတီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. KNU KNLA သုးက့နီၣ်ဂံၢ် 1 ဟီၣ်ကဝီၤပူၤအံၤ သုးမီၤစိရိၤတဖၣ်နီၤ တၢ်ဟးခးတမှံကျိဖးဒိၣ် ကဘီယူၤ drone တဖၣ်ဟးတၢၤလီၤမ့ၣ်ပိၢ်လၢကမျၢၢ်အိၣ်ဆိးအလီၢ် ကဲထီၣ်တ့ၢ်ဝဲအိၣ်ဝဲဒၣ်တလီၢ်လီၢ်အသိး ကမျၢၢ်တၢ်သံတၢ်ဘၣ်ဒိ ဒီးဟံၣ်ဃီတၢ်ဟးဟုၣ်ဟးဂီၤဒီး ကမျၢၢ်တၢ်ဘုၣ်အီၣ်ဘုၣ်အီဆၣ်ဖိကီၢ်ဖိသ့ၣ်တဖၣ်ဘၣ်သံ ဒီးကျိးတၢ်သူၣ်တၢ်ဖျးလီၢ်သ့ၣ်တဖၣ်ဘၣ်ဟးဟုၣ်ဟးဂီၤအိၣ်ဝဲဒၣ်အဂ့ၢ် ကဲထီၣ်သးတဘိယူၢ်ဃီအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢ KNU ဒူသထူၣ်ကီၢ်ရ့ၣ်ကၠဲၣ်ထိၣ်ကီၢ်ဆၣ် လၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲဒၣ် စံပၠီသဝီတကပၤမ့ၢ်နီၤ. ဒီးပကလဲၤကဒါက့ၤလၢသုးက့ 5 တၢ်ဂ့ၢ်တၢ်ကျိၤတၢ်ကစီၣ် ဒီပုၢ်ဒီဝဲၢ် သုးက့ 5 တၢ်ဂ့ၢ်တၢ်ကျိၤတၢ်ကစီၣ်အံၤန့ၣ် မ့ၢ်ဝဲဒၣ်ဒ်အံၤ, KNU KNLA သုးက့နီၣ်ဂံၢ် 5 တဲဝဲဒၣ်လၢခီပူၤသဝီကရူၢ်နီၤ ကိးဒၣ်လၢဖီထၣ်သဝီ သီခါဖၠၣ် သုးမီၤစိရိၤကဘီယူၤ တၢ်တၢၤလီၤမ့ၣ်ပိၢ်အဃိ ဘၣ်သံဝဲဒၣ်သီခါလၢအဒိၣ်ကတၢၢ်ဖဲဖၠၣ်ကရၢၢ်ပူၤန့ၣ်လီၤ. KNU KNLA သုးက့နီၣ်ဂံၢ် 5 မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ် ခီပူၤကရူၢ် ဖီထၣ်သဝီ ကိးဝဲဒၣ်န့ၣ်မ့ၢ်နီၤ ယကိးမ့ၢ်တဘၣ်ဒီးဝံသးစူၤ ကွဲးဒ်လဲၣ် ဖီထၣ်သဝီ ဆၢကတီၢ်ဖဲလါအီကူး 18 သီ 2026 နံၣ်န့ၣ် လၢကဘၣ်ဝဲဒၣ် ဖဲ 12 နၣ်ရံၣ် အဆၢကတီၢ်မုၢ်ထူၣ်မ့ၢ်နီၤ သုးမီၤစိရိၤကဘီယူၤဟဲတ့ၢ်လီၤဝဲ ပီၣ် 500 မ့ၣ်ပိၢ်လၢသဝီပူၤ သီခါဖၠၣ်ကရၢၢ်ပူၤဖဲန့ၣ် လွံၢ်ဖျၢၣ် ဒီးမ့ၣ်ပိၢ်အံၤ ခဲလၢာ်န့ၣ် လွံၢ်ဖျၢၣ် အကျါသၢဖျၢၣ်အီၤဒုန့ၣ် လီၤတဲာ်ဝဲလၢဖၠၣ်ကရၢၢ်ချၢ ဘၣ်ဆၣ်သနာ်က့အကျါတဖျၢၣ်န့ၣ် လီၤတဲာ်ဝဲလိၤလိၤလၢဖၠၣ်ကရၢၢ်ပူၤအဃိသတးဒီး တဲဝဲဒၣ် ဖၠၣ်ကရၢၢ်ပူၤ ဖၠၣ်တၢ်သူၣ်ထီၣ်ဒ်အမ့ၢ်သ့ၣ် တြီၢ်ဒီး ဖၠၣ်ဖးဒိၣ်စ့ၢ်ကီး ဟးဂူာ်ဟးဂီၤဝဲဒၣ်ဒီး ဖဲန့ၣ်အခါ တၢ်သ့ၣ်ညါလၢသီခါလၢအအိၣ်ဖဲဖၠၣ်ဒိၣ်ကတၢၢ် သီခါအီဖၠၣ်ပကတဲမးဒ်န့ၣ်မ့ၢ်နီၤ ကိးဒ်န့ၣ် အဒိၣ်ကတၢၢ်တပၤစ့ၢ်ကီးသံကွံာ်ဝဲဒၣ်တဘျီဃီန့ၣ်လီၤ. မ့ၢ်တဲလၢ အဝဲပယီၤကီးဒီး ပျဲလိဒီမူ မ့ၢ်တဲလၢကညီကီးဒီးတဲဝဲသီခါယူၤဒ်န့ၣ်မ့ၢ်နီၤ သံကွံာ်ဝဲဒၣ်တဘျီဃီန့ၣ်လီၤ. အဝဲ တၢ်ဘူၣ်တၢ်ဘါအခိၣ်အနၢ်လၢအစဲးနီၣ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ်နီၤ အဝဲသ့ၣ်န့ၣ် တၢ်ကဲထီၣ်သးတမံၤတမံၤန့ၣ် အဝဲသ့ၣ်န့ၣ်အိၣ်လၢအလီၢ်လၢအလီၢ်လီၤ တစံၣ်ဘၣ်မ့ၢ်နီၤ ပကတဲတူၢ်သံအသးဒ်န့ၣ်ဘူၣ်မ့ၢ်နီၤ အဝဲသ့ၣ်န့ၣ်မ့ၢ်နီၤ အဃိသတးဒီးအဝဲ ပကတဲမးလၢမုၢ်နံၤလၢအဂီၢ်တတုၤဝဲဒၣ်လၢကဘၣ်က့ၤဆၢကတီၢ်ဒီးဘၣ်က့ၤဝဲနီၤ သုးမီၤစိရိၤ သုးတၢ်စုဆူၣ်ကီၢ်တကးအံၤမ့ၢ်နီၤ ဒီးတကးဘၣ်အမဲာ်ညါန့ၣ် သုးမီၤစိရိၤအံၤဘၣ်ဃးဒီးတၢ်ဟဲတၢၤလီၤမ့ၣ်ပိၢ်လၢ ကိးဒၣ်လၢဖီထၣ်သဝီအံၤမ့ၢ်နီၤ ဖီထၣ်သဝီအံၤန့ၣ် မ့ၢ်ကွၢ်ကဒါက့ၤစးထီၣ်ဝဲဒၣ်လၢ 2021 တုၤလၢ 2026 နံၣ်အတီၢ်ပူၤအံၤန့ၣ် ခဲလၢာ်န့ၣ် ထီၣ်ဘးဝဲဒၣ်ယဲၢ်ဘျီလံဖဲန့ၣ် ဒီးလၢတၢ်ယဲၢ်ဘျီအတီၢ်ပူၤအံၤန့ၣ် တၢ်သံတၢ်ပှၢ်ကဲထီၣ်တ့ၢ်အသး ဒီးတဘျီညါအံၤမ့ၢ်နီၤ တုၤဒၣ်လဲာ်လၢသီခါတပၤသံဃုာ်ဝဲဒၣ်ဒီး လၢအပူၤကွံာ်စ့ၢ်ကီးကမျၢၢ်ပိာ်ခွါတဂၤသံဝဲဒၣ်ဒီး ကမျၢၢ်ဘၣ်ဒိဝဲဒၣ်လွံၢ်ဂၤအဂ့ၢ်န့ၣ် ကဲထီၣ်တ့ၢ်ဝဲအသးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢမုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 တပၤ ဒီပုၢ်ဒီဝဲၢ်မ့ၢ်နီၤ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံတခါအံၤဒ်န့ၣ် ယတကွဲးလၢအထီဘၣ် ယတကွဲးဘၣ်မ့ၢ်နီၤ အဝဲယတဲပၠးဒီပုၢ်ဒီဝဲၢ်ဒ်လီၤ. ဘၣ်ဃးဒီးအဝဲပကတဲမးလၢ ရၤမတံ သ့ၣ်ဃးလီၤတီၢ်မ့ၢ်နီၤ တၢ်လၢသ့ၣ်ဃးလီၤတီၢ်န့ၣ် သ့ၣ်ငါညီဒီး တၢ်လၢသ့ၣ်ငါညီဒီးန့ၣ် ပမ့ၢ်ကွၢ်န့ၣ် ကအိၣ်ဝဲဒၣ်လၢရၤမတံကီၢ်ဆၣ်ဒီး အဝဲကီးတရံးကီၢ်ဆၣ်အဘၢၣ်စၢၤဒီး တနံဆါကီၢ်ဆၣ်သ့, ဒီးပမ့ၢ်တဲလၢကအိၣ်ဝဲဒၣ်လၢကစၢၢ်ပျိၢ်ကပၤဝဲန့ၣ်, ပမ့ၢ်တဲန့ၣ် ပအိၣ်လၢမၠၣ်ဝတံၤန့ၣ် လဲၤထီၣ်တၢ်ဖီခိၣ်တစဲးတုၤဝဲလၢသ့ၣ်ဃးလီၤတီၢ် နီၤထီၣ်တစဲးအီၤဒ်န့ၣ် လီၤကဒါလီၤဒ်န့ၣ် က့ၤလီၤကဒါလၢတီနီၢ်ကစၢၢ် လီၤကဒါလၢအဝဲကီးကရံးလၢနပၤမ့ၢ်နီၤ, ဒီးပကတဲမးလၢအိၣ်ဝဲဒၣ်လၢ KNU အဝဲဒူပျၢ်ယၤကီၢ်ရ့ၣ်အပူၤသ့, ဒီးမ့ၢ်ကွၢ်လၢအမဲၢ်တွံၢ်ပျိၢ်တပၤဒ်န့ၣ် အိၣ်လၢ KNU အဝဲဒၣ်ဖးအၣ်ကီၢ်ရ့ၣ်ပူၤဒီးသ့ လၢတနံဆါကီၢ်ဆၣ်, ဒီးအဝဲဒၣ်ပကတဲရၤမတံကီၢ်ဆၣ်ဒီး အဝဲ ကီးတရံးကီၢ်ဆၣ် ဘၢၣ်စၢၤ ပကတဲမးကဲန့ၣ်သ့ၣ်သ့လီၤ တၢ်လီၢ်ဟီၣ်ကဝီၤတကဝီၤန့ၣ်မ့ၢ်နီၤ, ဘၣ်ဃးဝဲဒၣ်လၢသ့ၣ်ဃးလီၤတီၢ်သဝီအံၤန့ၣ် သ့ၣ်ငါညီဒီးလၢအပူၤကွံာ် 2003 နီၤ အဝဲ 2003 ပကတဲလၢန့ၣ်ခါန့ၣ် ဟီဒ်ကျဲတအိၣ်ဒံးဘၣ် အိၣ်ဝဲဒၣ်ကျဲလီၢ်လံၤတဘိလီၤ. အဝဲန့ၣ်ဖဲန့ၣ်အခါန့ၣ် ကါထီၣ်တနံၤလီၤတနံၤမ့ၢ်နီၤ အဝဲန့ၣ်ဘၣ်လၢပက့ၤလီၤဟးလၢကီၢ်ပယီၤအခါန့ၣ် က့ၤလီၤအခါန့ၣ် နမ့ၢ်က့ၤလီၤတပၤန့ၣ် ပက့ၤပတုာ်ဖဲသ့ၣ်ငါညီဒီးဆူၣ်မးနီၤ အိၣ်ဒီးတၢ်အီၣ်မ့ၤတၢ်ဆါမ့ၤစဲး ဖဲန့ၣ်အခါတလဲၤထီၣ်လဲၤထီဒိၣ်ဒိၣ်ဒံးဘၣ် ကါထီၣ်တနံၤကါလီၤတနံၤမ့ၢ်လၢညါမ့ၢ်နီၤ. ဒီးအဝဲဖဲန့ၣ်အခါန့ၣ် လၢအပူၤကွံာ်နီၤ 2003 မ့ၢ်က့ၤဒွးန့ၣ် နံၣ် 23 နံၣ်ညါနီၤ 23 နံၣ်ခဲလီၤ တၢ်လဲၤထီၣ်လဲၤထီဆီတလဲသး ဖးဒိၣ်လံဒ်န့ၣ်မ့ၢ် ဒီပုၢ်ဝဲၢ်မ့ၢ်နီၤ. ဒီးပကတဲမးလၢသ့ၣ်ဃးလီၤတီၢ်တၢ်လီၢ်သဝီအံၤန့ၣ်နီၤ ခီဖျိလၢပူၤကွံာ်စးထီၣ်တ့ၢ်အသးဖဲ 2023 နီၤ ခီဖျိဖဲန့ၣ်အခါန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးမီၤစိရိၤသ့ၣ်တဖၣ်တၢ်ဒုးကဲထီၣ်တ့ၢ်ဝဲလၢဟီၣ်ကဝီၤတၢ်လီၢ်ဖဲန့ၣ်ဖးဒိၣ်ဒီး တၢ်လီၢ်တနီၤ လၢသုးမီၤစိရိၤဆီလီၤဝဲအဘျုးဟၣ်တၢ်လီၢ်သ့ၣ်တဖၣ်န့ၣ် ပသ့ၣ်ညါလၢ ဖဲလၢ 2023 အတီၢ်ပူၤန့ၣ် 2023 အတီၢ်ပူၤန့ၣ် KNLA သုးပာ်ဖှိၣ်တပၤထီၣ်မၤန့ၢ်ဝဲတၢ်လီၢ်ဖဲန့ၣ်ဒီဒူၣ်ညါ, ဒီးဟီၣ်ကဝီၤတၢ်လီၢ်လၢဒူသဝီသ့ၣ်တဖၣ်န့ၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ်န့ၣ် ဟဲတၢၤလီၤဝဲဒၣ် drone မ့ၣ်ပိၢ် ဒီးအဝဲကဘီယူၤမ့ၣ်ပိၢ်သ့ၣ်တဖၣ်အဃိဒီး ဘၣ်ဒိဟးဂီၤဟးအုၣ်ဟးဂီၤဝဲဒၣ် ကၠိတၢ်သူၣ်ထီၣ်မ့ၢ်ဂ့ၤ သဝီပူၤဟံၣ်ဃီသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ခဲအံၤန့ၣ် လၢတၢ်ကက့ၤဘှီက့ၤထီၣ်က့ၤဝဲဒၣ်သ့ၣ်ဃာ်လီၤတီၢ်သဝီဝဲအံၤအဂီၢ်န့ၣ် သုးမီၤစိရိၤန့ၣ် ဘၣ်ဃးလၢသုးမီၤစိရိၤပာ်လီၤဝဲဒၣ်ကီၢ်ရ့ၣ်ကီၢ်ဆၣ်ကီၢ်စဲၣ်ပဒိၣ်ပပှၢ်ခိၣ်နၢ်သ့ၣ်တဖၣ်အိၣ်ဖှိၣ်တၢၣ်ပီၣ်ဝဲဒၣ်လၢ ကထၢဝဲဒၣ်ခိသွဲသ့ၣ်တဖၣ်လၢတၢ်ကက့ၤဘှီက့ၤထီၣ်က့ၤဝဲဒၣ်ကၠိ ကီၢ်ဟံၣ်ဃီသ့ၣ်တဖၣ်တၢ်သူၣ်ထီၣ်သ့ၣ်တဖၣ်အဂီၢ်မ့ၢ်နီၤ. တၢ်နီၢ်နီၢ်တခီန့ၣ် တၢ်တယာ်ဝဲလၢသုးမီၤစိရိၤကဘှီက့ၤထီၣ်က့ၤအသုးကလၢၤတၢ်ဟးအုၣ်ဟးဂီၤသ့ၣ်တဖၣ် ပသ့ၣ်ညါလၢသ့ၣ်ဃာ်လီၤတီၢ် ဒုးယၤဝဲၤလီၢ်သုးကလၢၤန့ၣ် KNLA ထီၣ်ခးဝဲန့ၢ်ဝံၤအလီၢ်ခံန့ၣ် ဘၣ်ဒွဲၣ်အူဝဲဒွဲၣ်အူဝဲပှၤမၤဟးဂီၤဒီဒူၣ်ပကထံၣ်ဘၣ်ဖဲန့ၣ်မ့ၢ်နီၤ. ဒီးဒီပုၢ်ဒီဝဲၢ်လၢအိၣ်လၢကီၢ်ဆၢမၤတၢ်ကစီၣ်တနီၤနာ်က့ အဝဲသ့ၣ်လဲၤတုၤဝဲဒၣ်လၢတၢ်လီၢ်ဝဲဒိပၠးဝဲဒၣ်အိၣ်စ့ၢ်ကီးလီၤမ့ၢ်နီၤ. ခီဖျိလၢသုးမီၤစိရိၤဒီးအသိၣ်မှံၤသုးဖီလာ် ကညီဖိလၢမၤသကိးဒီးအဝဲသ့ၣ်သ့ၣ်တဖၣ်နီၤ မတဂၤဒ်ပတတဲလၢၤဘၣ်မ့ၢ်နီၤ. အဝဲသ့ၣ်ပာ်ဖှိၣ်အသးဒီးဆီၣ်သနံးကဒါက့ၤဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF သ့ၣ်တဖၣ်ဒီး KNDO အဃိန့ၣ် KNLA KNDO PDF သ့ၣ်တဖၣ်ဘၣ်ဂုၤက့ၤအခံလၢတၢ်ဂ့ၢ်ဝဲန့ၣ်အဖီခိၣ်မ့ၢ်နီၤ. ဒီးလၢတၢ်ကက့ၤဘှီထီၣ်သူၣ်ဂ့ၤထီၣ်က့ၤဝဲဟီၣ်ကဝီၤတၢ်အိၣ်သးကၠိကီၢ်ဒူသဝီသ့ၣ်တဖၣ် အုၣ်အီၣ်ဟးဂီၤသ့ၣ်တဖၣ်အဂီၢ်န့ၣ် သုးမီၤစိရိၤအီၤဒ်န့ၣ် အဝဲသ့ၣ်အိၣ်ဖှိၣ်တၢၣ်ပီၣ်ဝဲဒၣ်လၢ ကထၢဝဲခိသွဲသ့ၣ်တဖၣ်ဒီးကမၤဝဲဒၣ်စ့ပာ်ကီးကဃ့ဝဲဒၣ်ကမျၢၢ်သ့ၣ်တဖၣ်အအိၣ် လၢကသူၣ်ထီၣ်ဘှီထီၣ်က့ၤဝဲဒၣ်တၢ်အိၣ်သးဖဲန့ၣ်မ့ၢ်နီၤ. ဖဲလါအီကူး 18 သီန့ၣ် အဝဲသ့ၣ်အိၣ်ဖှိၣ်တၢၣ်ပီၣ်တဲသကိးဒ်န့ၣ် လၢ 2026 ဒီး 2027 အဘၢၣ်စၢၤန့ၣ် ကမၤဝဲ ကမၤဂ့ၤထီၣ်က့ၤဝဲဒၣ်ဒ်န့ၣ်မ့ၢ်နီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် ခီဖျိလၢတၢ်ဒုးတၢ်ယၤကဲထီၣ်တ့ၢ်အသးလၢသ့ၣ်ဃာ်လီၤတီၢ်ဟီၣ်ကဝီၤပူၤလၢအပူၤကွံာ်န့ၣ် ပသ့ၣ်ညါလၢစးလၢ 2023 တုၤလၢ 2026 တီၢ်ပူၤန့ၣ် ပှၤကမျၢၢ်မ့ၢ်နီၤ အဝဲဟီၣ်ကဝီၤတၢ်လီၢ်ဖဲန့ၣ် ဟံၣ်ကအိၣ်ဝဲဒၣ်ဖျၢၣ် 800 ညါ ဒီးကမျၢၢ်စ့ၢ်ကီးအဂၤလၢထီၣ်ဘးဝဲဒၣ်လၢ 5000 ဃၣ်ဃၣ်ဘၣ်ဃ့ၢ်မှံဟးဖျိးအိၣ်ဝဲဒၣ်လၢတၢ်လီၢ်ဖဲဟီၣ်ကဝီၤတၢ်လီၢ်ဖဲန့ၣ်ခဲလၢာ်ခဲဆ့မ့ၢ်နီၤ. ဒီးအဝဲပသ့ၣ်ညါလၢသ့ၣ်ဃာ်လီၤတီၢ်ကမျၢၢ်သ့ၣ်တဖၣ်န့ၣ် တနီၤန့ၣ် စံၣ်ဝဲလၢရၤမတံဝ့ၢ်ပူၤအိၣ် ဒီးပကတဲလၢဖဲန့ၣ် ကအိၣ်ဝဲဒၣ်တၢ်လီၢ်အိၣ်ဘျုးတီၤညါမ့ၢ်နီၤ အိၣ်ဝဲဒၣ်ဒ်သိး အဝဲပကတဲလၢကိးဒၣ် စီးပွားရေးဇုန် အဝဲသ့ၣ်ဃာ်လီၤတီၢ် အဝဲ ကိးဒၣ်လၢ နိၣ်ဖိနီၤ တမ့ၢ်နိၣ်ဖိလၢ ဘၣ်ကီဘၣ်ခဲဒဲးကဝီၤဘၣ်လၢန့ၣ်ဘၣ်မ့ၢ်နီၤ ဒိၣ်ဖိလၢတတီၤ ဘၣ်ဃးဝဲဒၣ်ဖဲန့ၣ်မ့ၢ်နီၤ အဝဲအိၣ်ဒၣ်တၢ်လီၢ်ဖဲန့ၣ်ဒီဒူၣ်ညါ ပမ့ၢ်တဲတွံၢ်ရဲအသးတၢ်လူၢ်ကပိာ်ကပၤဝဲန့ၣ် သဝီသ့ၣ်တဖၣ်အိၣ်ဒီဒူၣ်မ့ၢ်နီၤ ဖဲန့ၣ်ကမျၢၢ်သ့ၣ်တဖၣ်ဘၣ်စံၣ်ဘၣ်မှံဟးဖျိးသ့ၣ်တဖၣ်အိၣ်ဝဲ ဖဲဒဲးတၢ်ဒုးတၢ်ယၤကဲထီၣ်ဝဲအပူၤကွံာ်ဆၢကတီၢ်မ့ၢ်နီၤ အဝဲန့ၣ်မ့ၢ်ဝဲသုးမီၤစိရိၤအတၢ်ကူၣ်တရံးတၢ် ဆိကမိၣ်တခါစ့ၢ်ကီးမ့ၢ်နီၤ. ဒ်လဲၣ်ဟီဒီး တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကညီဖိအကျါဒီးမ့ၢ်ဒၣ်တၢ်ဝဲလီၤ. အဃိန့ၣ် ပသ့ၣ်ညါလီၤ တၢ်သးသမူသ့ၣ်တဖၣ်ဘၣ်ဟးထီၣ်တနံၤဘၣ်တနံၤ လၢတကြၢးဟးထီၣ်ဘၣ်သ့ၣ်တဖၣ်နီၤ ခီဖျိလၢသုးမီၤစိရိၤသ့ၣ်တဖၣ်တၢ်သူတၢ်စုဆူၣ်ခီၣ်တကးလၢပဝဲကညီကမျၢၢ်သ့ၣ်တဖၣ်အဖီခိၣ်လၢတၢ်သွံၣ်လီၤတဲာ်ညၣ်လီၤစု သးသမူဒ်အံၤမ့ၢ်နီၤ သနာ်က့ဒီးပှၤသ့ၣ်တဖၣ်အံၤ ကမ့ၢ်ဝဲဘိၣ်ဒၣ်မ့ၢ်ဂ့ၤ ကမ့ၢ်ဝဲခရံာ်ဖိမ့ၢ်ဂ့ၤ တၢ်ဘူၣ်တၢ်ဘါတကလုာ်တကလုာ်အံၤမ့ၢ်နီၤ အဝဲပှၤကမျၢၢ်ဒ်သိးလၢအိၣ်ဆိးလၢဟီၣ်ကဝီၤဝဲအံၤနီၤ ဘၣ်လုၢ်ထီၣ်စ့ၢ်ကီးသးသမူ ဒီးအဝဲသ့ၣ်စ့ၢ်ကီးမ့ၢ်ပှၤလၢ ဘၣ်လုၢ်ထီၣ်စ့ၢ်ကီးအသးဃုာ်ဒီး တၢ်ပၢၢ်ဆၢအသးသဟီၣ်တပူၤဃီန့ၣ် မ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးန့ၣ်လီၤ. ဒီပုၢ်ဒီဝဲၢ်မ့ၢ်နီၤ အဝဲအံၤမ့ၢ်နီၤ အဝဲသ့ၣ်မ့တမ့ၢ်ကမျၢၢ်လၢမံၤဒိၣ်သၣ်ဒိၣ်လၢ social media ပူၤ ဘၣ်ဆၣ်သနာ်က့ မ့ၢ်သးသမူလုၢ်ဒိၣ်ပှ့ၤဒိၣ်တဖျၢၣ်လၢတၢ်ဘၣ်တ့လီၤစ့ၢ်ကီးလၢ ဘၣ်သံကွံာ်ဝဲလၢသုးမီၤစိရိၤတၢ်သူတၢ်စုဆူၣ်ခီၣ်တကးဒ်အံၤအဖီခိၣ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသ့ၣ်ထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. အဂီၢ်န့ၣ် ဟါနၤလၢကိးဒံကိးဂၤဒဲးတက့ၢ်. တၢ်ဘျုး.